ကဲတဖျၢၣ်မးဆီဒံၣ်လီၤနီၤ. နီၢ်ဆီဒံၣ်န့ၣ် လၢအခီၣ်ထံးကလဲၣ်, လၢအခီၣ်ထံးန့ၣ် ပှၤဖိၣ်ဃဲ, ဖိၣ်ဃဲန့ၣ် အိၣ်ဒီးဖံလံၤခံဂၤလီၤ. အကးဖံ, ဖံတဲ ယမိၢ်မးသ့ၣ်ယၤပၢ်လီၤတဲာ်န့ၢ်ယတၢ်မံၤမံၤဧါ. အမိၢ်တၢ်တဲအီၤပၢ်လီၤတဲာ် တၢ်အိၣ်နီတမံၤဧါ, အိၣ်ကဟၣ်ပျံၤဘိတဲ. အံၤဖံဟ့ၣ်ယၤကဟၣ်ပျံၤဘိအံၤတဲ. အဖံဟ့ၣ်လီၤကဟၣ်ပျံၤ အဝဲလဲၤဘျးလီၤပျံၤ, ဘျးပျံၤဒီး မုၢ်ဆ့ၣ်လဲၤကွၢ်တၢ်ဘၣ်ဆီဒံၣ်ဖျၢၣ်, ဘၣ်ဆီဒံၣ်ဖျၢၣ်ဒီးက့ၤကၠီဝဲ, က့ၤကၠီဟ့ၣ်လီၤအဖံ, အဖံဂၤဒီးသးပနီၣ်ကးချီတဲနုာ်ဟူသးကူပူၤအတၢ်အိၣ်ဖဲန့ၣ်, အိၣ်ဝဲ ဘျးလီၤကး, ဘျးလီၤမုၢ်ဆ့ၣ်လဲၤကွၢ်တၢ်ဘၣ်ထိးဆီဒု, ဘၣ်ထိးဆီဒုအံၤနၤ ယတီၢ်သံအီၣ်ထိးဆီဒု, အတဲ ထိးဆီဒုတဲဝံၤ သးစူၤတဲ ဖိၣ်ဃဲအီၣ်ယၤတဂ့ၤတဲ, နမ့ၢ်လီၤဘၣ်တၢ်နးတၢ်ကလံၤယၢၤအီၣ်ဘၣ်ယၤတဲ, အတၢ်ပျၢ်ကွံာ်ကးအီၤ, တၢ်ပျၢ်ကွံာ်အီၤ, ဘျးလီၤကး, ဘျးလီၤလဲၤကွၢ်တၢ်ဘၣ်ကး တၢ်ဘၣ်ကးတၢ်ဖိညီဒု, တၢ်ဘၣ်တၢ်ဖိညီဒု သးကတီၢ်သံအီၣ်ကးဝဲ, တၢ်ဖိညီဒုတဲဝံၤ သးစူၤအီၣ်ယၤတဂ့ၤတဲ, နမ့ၢ်လီၤဘၣ်တၢ်နးတၢ်ကလံၤယၢၤအီၣ်ဘၣ်ယၤတဲ အဝဲပျၢ်ကွံာ်ကးဝဲ, ပျၢ်ကွံာ်ဒီး ဘျးလီၤကး, ဘျးလဲၤကွၢ်တၢ်ဘၣ်တၢ်ဃီဖးဒိၣ်နၤ သးကတီၢ်သံအီၣ်ကးဝဲ, တၢ်ဃီဒုတဲဝံၤ သးစူၤ ဖိၣ်ဃဲအီၣ်ယၤတဂ့ၤတဲ, နမ့ၢ်လီၤဘၣ်တၢ်နးတၢ်ကလံၤယၢၤအီၣ်ဘၣ်ယၤတဲ, အတၢ်ပျၢ်ကွံာ်ကး, အတၢ်ပျၢ်ကွံာ်အီၤဒီး ဘျးလီၤကး, ဘျးလီၤကး, မုၢ်ဆ့ၣ်လဲၤကွၢ်တၢ်ဘၣ်ဂၤတၢ်မုၢ်ဃၢ်ဖိဒု, တၢ်မုၢ်ဃၢ်ဖိဒု အမဲာ်ချံအိၣ်လၢအခိၣ်ဒီန့ၣ်, အဝဲဟံးအီၣ် နီၣ်တီၢ်သးကတီၢ်သံကးဝဲ, အခီတဲဝံၤ သးစူၤကၠီတီၢ်ယၤတဂ့ၤတဲ, တီၢ်ယၤတဂ့ၤကၠီတဲ, ဒီးနကိးယၤလၢကၠီ အကၢ်လီၤတဲ ဒီးယကၠီဒီးတၢ်, နဟံးဒီးယနီၢ်တဲ, ယဟံးနီၢ်ဘျီတဲ, ဒီးဆိကမိၣ်ကွၢ်မးတဲ, တဲ, ဆိကမိၣ်ယဘျးန့ၢ်, တဲနဘျးန့ၢ်ဆီဒံၣ်ဖျၢၣ်န့ၣ် ယနီၢ်ယၤတဲ, ယနီၢ်န့ၣ် အအိၣ်ဆီဒံၣ်ဘ့ၣ်အကိာ်ပူၤန့ၣ် တဲဝဲ, ကန့ၣ်ဧါ, အဝဲန့ၣ်ဘျီန့ၣ် ဃဲၣ်လီၤဝဲ, ကၠီယက့ၤအိၣ်ဒီးနၤတဲ, တၢ်မုၢ်ဃၢ်ဖိတၢ်ပိာ်အခံ, တၢ်ပိာ်အခံဝဲက့ၤက့ၤတုၤလၢဒိး, ဖျဲးနပၢ်ယနီၢ်တဲဝဲ, အခီ, တၢ်ဟ့ၣ်န့ၢ်အီၤ ဟံးထီၣ်န့ၢ်အီၤ ဝဲအိးခွး, အဝဲ, အနီၢ်ဂၤပၢအီၤဝဲန့ၣ် ပၢတၢ်ဖိၣ်ဃဲဂၤနၤ, ထံၣ်ထီၣ်က့ၤဝဲ, နီၢ်ဆီဒံၣ်န့ၣ် လဲၤမၤတမုာ်လၢၤဘၣ်, ဟးဒၣ်နီၢ်ဆီဒံၣ်သးတူၢ်ဘၣ်, တၢ်မုၢ်ဃၢ်ဖိဂၤခီတၢ်တဲဂၤကၠီတဲ, နန့ၢ်ဒီးယနီၢ်ဒီး နတလဲၤဖံးလၢ နတလဲၤမၤလၢ မုၢ်ဆ့ၣ်ဆ့ၣ်နအိၣ်က့ၤလၢဟံၣ်တဲ, နဟးဒၣ်နသးတတူၢ်, အယဟးဒၣ်သးတူၢ်ဘၣ်တဲ, တဲ နဟးသးမ့ၢ်တူၢ်ဘၣ်န့ၣ် ဒိးန့ၢ်အဂီၤတဲ ဒိးအခံဘ့ၣ်တဲ, ဆဲးလီၤနဃုာ်ခိၣ်ဘ့ၣ် နဃုာ်ခံဘ့ၣ်, နမ့ၢ်ကလီနီၣ်န့ၣ် ကလီကလီနီၣ် နကွၢ်ဃုာ်ခိၣ်အီၤ ယနီၢ်ဂီၤအိၣ် နကလီနီၣ်မုာ်, နကလီထီၣ်ဘး, လီၤကး, တဲကး, နကွၢ်လီၤလၢဃုာ်ခံ, ယနီၢ်ဂီၤအိၣ်ကးဖဲန့ၣ်, နကလီနီၣ်မုာ်တဲ, အဝဲဒိးန့ၢ်အခံဘ့ၣ်, ဒိးန့ၢ်အခံဘ့ၣ်ဆဲးလီၤလၢဃုာ်ခိၣ်ဘ့ၣ်ဃုာ်ခံဘ့ၣ်, အဝဲကလီကလီနီၣ်န့ၣ် ကလီကလီနီၣ်အီၤ ကွၢ်ထီၣ်အီၤအမါဂီၤအိၣ် ကလီမၤတၢ်ဆူၣ်တဲ, ကလီနီၣ်ထီၣ်ဘးကွၢ်လီၤကးလၢဃုာ်ခံအီၤ အမါဂီၤအိၣ် မၤတၢ်ဆူၣ်မး, အဂီၤ, အဂီၤဒီးကလံၤဖးဒိၣ်ဟဲဝဲတထံၣ်န့ၣ်, အတၢ်ဂီၤလၢဃုာ်ခိၣ်ဘ့ၣ် အတၢ်ဒဲထီၣ်လၢမူခိၣ်, လၢဃုာ်ခံဘ့ၣ်ဒီးဒဲလီၤလၢစီၤပၤဝ့ၢ်ပူၤ, စီၤပၤခီဒီး ထံၣ်ထီၣ်ဟ့ၣ်ပိာ်မုၣ်လၢ တၢ်လၢဒူလၢၢ်ခိၣ်ပိာ်မုၣ်ဂ့ၤဒ်အံၤထံၣ်နီတဂၤဘၣ်န့ၣ်, မ့ၢ်ပိာ်မုၣ်ဂၤဒုးဂ့ၤပှၢ်တၢၢ်, မၢအပျဲၢ်ဖိပျဲၢ်လံၤဟးဃုနၤ, ဟးဃုဟးဃုကွၢ်ဧၢ, ဖိၣ်ဃဲအမါဒီး တဲဒၣ်က့ၤတဲန့ၣ်တဲ ဖိၣ်ဃဲအမါဒီးတဲ, နီၢ်ဆီဒံၣ်တဲဝဲ တၢ်မံၤလၢနီၢ်ဆီဒံၣ်တဲ, အန့ၣ်လဲၤကိးန့ၢ်ယၤဖိၣ်ဃဲန့ၣ်တဲ, ခီ လဲၤကိးဝဲ, ဖိၣ်ဃဲတဲ စီၤပၤကိးနၤ, စီၤပၤကိးယၤဘၣ်လီၤတဲ, သ့ၣ်ညါဘၣ်မနုၤဘၣ်မနုၤ, မၢနလဲၤတဲ, အဝဲလဲၤဝံနၤ, လဲၤတုၤဘၣ်စီၤပၤယိၣ်တဲ, တံၤစီၤပၤ ဘၣ်လဲၤကိးယၤတဲ, ကိးနၤတဒံးအဂၤမုၢ်တဲ, ဆိကမိၣ်နမါန့ၣ်ပျဲက့ၤကွၢ်ယၤဘျီတဲ, သ့ၣ်ညါတဲ ပမါ ပကၢ်ကွၢ်ဂ့ၤက့ၤပျဲနၤဒီး သ့ၣ်ညါကၢ်တကးဘၣ်အကၢ်တဲ, နမ့ၢ်ပျဲယၤဘၣ်ခီန့ၣ် နဆီဒီးယဆီဘၣ်ဒိးသံဖုတဲ, နဲဒၣ်မ့ၢ်နၢၤယဲခီဒီးနမါကဲနမါ, ယဲမ့ၢ်နၢၤနဲဒီးနမါကဲယမါတဲ, အဲက့ၤဝံနၤ, က့ၤန့ၣ်ဟီန့ၣ်, အပုၢ်တၢ်မုၣ်ဃါဖိတၢ်တဲအီၤ ကၠီနဟးက့ၤဟီၣ်ဘၣ်လီၤတဲ, နတဲ စီၤပၤမၢပဒုးသံဖုဆီ ပဆီတအိၣ်တဲ, ကၠီဧၢ, ဆိကမိၣ်အီၤတဲ ဆိကမိၣ်ကွၢ်လၢနဘျးန့ၣ်, အီ ယဘျးန့ၣ်ထိးဆီဒုးတဲ, လဲၤလဲၤကိး, အလဲၤ, ထိးဆီတဲ လၢညါယသးအီၣ်နၤတဲမး, ယမ့ၢ်လီၤဘၣ်တၢ်နးတၢ်ဖှီၣ် ယၢၤဟီၣ်ဘၣ်နၤ ခါန့ၣ်ဘၣ်ထံၣ်လီၤနၤလီၤတဲ, ထိးဆီဒုးဟဲပၢအီၣ်မဲာ်လၢကံၣ်ဃ့ဒဲး, ဘၣ်လီၤကိးတဲ, အါ ပစီၤပၤမၢယဒုးသံဖုဆီဒီး, ဟဲက့ၤထိးဆီဒုးပိာ်အခံ, ထိးဆီပိာ်အခံလၢ အပုၢ်တၢ်မုၣ်ဃါဖိဂၤ, မၤန့ၢ်က့ၤကဲနၢ်လိၣ်, အူလံလူၢ်ဃဲးဃဲး ထိးအီၣ်ဝဲ ထိးဆီဒုးအနးဒ့ခံန့ၣ်, နကွၢ်ဆီဖါဂီၤဝဲဒီးဘ့ၣ်ညါန့ၣ်, ယီၤအကၠီတဲ, ကွၢ်ယၤသံဖုသံဖုမ့ၢ်ဘျဲဘျီဆဲးတီကွံာ်က့ၤကဲနၢ်လိၣ်ယီၤတဲ, အၢတဲ, အဝဲကၠီအီၤလဲၤဝံနၤ, ဖျီအီၤတံၤစီၤပၤသးဒုးသံဖုဆီ လၢစီၤပၤဟဲပျၢ်လၢ်ဝဲန့ၣ်, သံဖုသံဖုန့ၣ်, အကွၢ်တၢ်လီၤဘှံးအီၣ်သးန့ၣ် အဝဲဆဲးတီက့ၤကဲနၢ်လိၣ်လီၤတဲာ်ဒီး အဝဲကးအီၣ်ထိးဆီပိာ်ဃီပှၤဆီဘ့ၣ်ကံၣ်ကၠီဝဲ, ကံၣ်ကၠီဆီဘ့ၣ်န့ၣ် ဖိၣ်ဃဲ, စီၤပၤန့ၣ်အသးမုာ်ဒံးဘၣ်, အိၣ်တတီၤကိးကးဖိၣ်ဃဲန့ၣ် အပျဲလဲၤကး, တဲ, ဖါကၠီဖိၣ်ဃဲ, ကၢ်စီၤပၤကိးနၤ, ဒီးအကိးယၤဘၣ်လီၤတဲ, သ့ၣ်ညါဘၣ်လဲၤဘၣ်လီၤလဲၤကွၢ်တဲ, အဝဲလဲၤကးဝံ, လဲၤတဲ, ဖိဒိၣ်ဖိၣ်ဃဲနမါန့ၣ်တဲနၤပျဲယၤတဲ, နပျဲယၤဘၣ်ဒုးအအံၤနီၤ, ဘၣ်ဒုးခွဲးထိးဖါနီၤတဲ, ဘၣ်ဒုးခွဲးထိးဖါတဲ နဲမ့ၢ်နၢၤယဲဒီးနမါကဲကၢ်မါ, ယဲမ့ၢ်နၢၤနဲနမါကဲယမါဒီး, အဝဲက့ၤကး, က့ၤန့ၣ်, ဟီကးန့ၣ်, အပုၢ်တၢ်မုၣ်ဃါဖိတၢ်တဲအီၤ, ဘၣ်လီၤလဲၤစီၤပၤအိၣ်ဒီးနဟးက့ၤဟီ, အါ, တဲဝဲဒၣ်မၢ ယဒုးခွဲးထိးဝဲတဲဝဲပထိးတအိၣ်တဲ, ကၠီဧၢ, ဆိကမိၣ်ကွၢ်လၢနဘျးန့ၢ်လၢညါအီၤ, ယဘျးန့ၢ်တၢ်ဖုညီဒုး, လဲၤလဲၤကိးန့ၣ်တဲ, အဝဲလဲၤကိးဘၣ်, တၢ်ဖုညီတဲလၢညါ ယသးအီၣ်နၤတဲ ဝံသးစူၤအီၣ်နၤတဂ့ၤ, မ့ၢ်လီၤဘၣ်တၢ်နးတၢ်ကျံၤယၢၤအီၣ်ဘၣ်နၤ, ခဲအံၤနက့ၤက့ၤဖျီၣ်တဲ, တၢ်ဖုညီဒုးဟဲပာ်အီၤ ကံၣ်ဃ့ဒဲးကး တၢ်ပိာ်ကးခံပိာ်အခံက့ၤတုၤ, အပုၢ်တၢ်မုၣ်ဃါဖိ မၤန့ၢ်ကးစဲးကဲနၢ်လိၣ် ထိးအီၣ်ကးဝဲအနးဒ့ခံ, နကွၢ်ကးထိးဖးဒီဒူၣ်ညါလီၤ. မိၢ်ဝဲတၢ်လဲၤပိာ်ကးခံဝံၤ, လီၤတံၢ်စီၤပၤ နသးဒုးခွဲးထိးဖါတဲ, မ့ၢ်စီၤပၤဒုးဝဲဟဲမူလီၤဝဲဒုးန့ၣ်, တၢ်ဘိးကးယီၢ်သးတဂၤဂၤလၢခွဲး, အဝဲကွၢ်ကွၢ်ဝဲ အတၢ်ဘုးယီၢ်သးဆဲးတီၤ, စဲးကဲနၢ်လိၣ်လီၤတဲာ်ဝံၤဘျီ, အတၢ်ကဲဟီၣ်ဘီၣ်သိၣ်တၢ်ပီၤဃီထိးဒုး တၢ်ကံၣ်ကၠီကးတၢ်, တၢ်ကံၣ်ကၠီတၢ် န့ၣ်ဘျီက့ၤ, က့ၤစီၤပၤဒီးအသးမုာ်ဒံးဘၣ်, သးမုာ်ဘၣ်အိၣ်တတီၤကိးကးဝဲနၤ, ကိးဝဲတဲ လဲၤကိးန့ၢ်ကးယၤဖိၣ်ဃဲဘျီတဲဝဲ, လၢစီၤပၤဂၤမါဒီးတဲ တဲ ပပၢ်ဧၢ, ပမါန့ၣ်ပမါဝဲ ဘၣ်လဲၣ်နညးန့ၢ်ပတၢ်, ပမါဒီးမံဝဲပကၢ်မါတဲ, နလိာ်ကီတံာ်တံာ်တဲ, နမၤတဘျီဘျီလီၤလၢနကၢ်ဝဲ, တမၤခံဘျီဘျီလီၤလၢနကၢ်ဃၢၤ တဲ, အါ ယသးမုာ်ဘၣ်တဲ, ကိးကးဖိၣ်ဃဲန့ၣ်, ဖိၣ်ဃဲလဲၤကး, လဲၤတဲ, ဖိၣ်ဃဲတဲ, ဒုးမတီၤကသ့ၣ်ခံဂၤတဲ, ကွၢ်နတၢ်ကသ့ၣ်လၢချ့ဂၤလဲၣ်တဲ, နဲမ့ၢ်ချ့နီၢ်ယဲဒီးနမၤကဲနကၢ်မၤ, ယဲမ့ၢ်ချ့နီၢ်နဲနမၤကဲယမၤတဲ, က့ၤကး, က့ၤန့ၣ်ဟီၣ်ကး, ပုၢ်တၢ်မုၣ်ဃၣ်ဖိဂၤတၢ်တဲကး, ကၠီတဲ, နလဲၤအိၣ်စီၤပၤနဟးက့ၤနဟီၣ်ဒီးတဲ, ဆိကမိၣ်ဟီၣ်ကွၢ်မးလၢညါတဲ, ဝဲဆိကမိၣ်ကးအီၤ ယဘျးန့ၢ်တၢ်ဃီၤဒုး, အဝဲလဲၤကးဝံၣ်ကိးတၢ်ဃီၤတဲလၢညါ, ဘျးန့ၢ်နၤယသးအီၣ်နၤ နဃ့ဝံသးစူၤယၤ နတဲမ့ၢ်အီၣ်ယၤဂ့ၤ ခါန့ၣ်လဲၤက့ၤဖျိးတဲ, အဝဲတၢ်ဟဲပၢၢ်အီၣ်ကးတၢ်နၢၤကြီကြီကြီဘၣ်လီၤကိးတဲ, အါ ခါန့ၣ်ယလီၤဘၣ်တၢ်နးတၢ်ကျံၤ, အတၢ်ပိာ်ကးခံ ပိာ်အခံကတုၤ, အပုၢ်တၢ်မုၣ်ဃၣ်ဖိ, အူန့ၢ်ကးစ့ကဲနၢ်လိၣ်, အံၤတဲကၠီတဲ, လဲၤဒုးမုၢ်တီၤနီၤ, ဒုးမုၢ်တီၤမ့ၢ်ဝံၤန့ၣ် မၢစီၤပၤမုၢ်တီၤက့ၤနတၢ်နီၤတဲ, အၢတဲ, အဝဲထီၣ်ကးတၢ်နးဒ့ခံ စ့ကဲနၢ်လိၣ် နကိးဝဲကးဝဲကသ့ၣ်ကးဒီဒုညါ အဝဲဒိးအီၤလၢဝံၣ်နၤ တံၤစီၤပၤတဲဝဲ သးဒုးကတီၤမုၢ်တီၤကသ့ၣ်ခံဂၤတဲ နတဲမုၢ်နတၢ်ဂၤလၢဖျဲၣ်ဂၤ, ဝဲကၢ်ထံၣ်န့ၣ် ကစီၤပၤဝးဝဲဝီၤ ဝဲတၢ်ဝးဝဲသၢဝီၤ, တၢ်တၢ်မံၤလၢ်ဒီးတၢ်ဒၢးပူၤ, ခီတဲ အဖၠၣ်ဘျီတဲ တံၤစီၤပၤ နဘၣ်သးဒုးမုၢ်တီၤယကသ့ၣ်ဧါ, ဘၣ်သးဒုးမုၢ်တီၤကသ့ၣ်ဒုးဖျဲၣ်မး, အတံၤစီၤပၤဧၢ နမ့ၢ်ဘၣ်သးဒုးမုၢ်တီၤန့ၣ်, ဃ့တံၢ်နသးဒီးကသ့ၣ်ဒုးမ့ၢ်ဂ့ၤ, ကသ့ၣ်ဖျဲၣ်မး တဲဝဲ, အဝဲ မ့ၢ်အပျဲၢ်ဃ့တၢ်အံၤဝဲအယီၢ်ဒ့ အခီၣ်ဧါဒီးကသ့ၣ် ဒုးအခး ဟူးဖၢအခးဒီးလၢ် ပျဲၢ်ခီၣ်ဃ့တၢ်အံၤဝဲထံၣ်န့ၣ်မၤဟၢလၢ်, အဝဲခိးအီၤတၢ်ဃီဒုးပျိခိၣ်န့ၣ်, ဖိၣ်ဃဲအကသ့ၣ်ဒုးပျိခိၣ်န့ၣ်, လၢထံၣ်န့ၣ်ဝးတဝံၤတဝီ, အတၢ်ဝးသၢဝီဘျီ ဖိၣ်ဃဲဆဲးတၢ်အိၣ်ညီစ့ကဲနၢ်လိၣ်လီၤတဲနကဝါကဲထီၣ်တၢ်ဃီ, မ့ၢ်ကၢ်အံၤသုးခိၣ်ဒိၣ်ပှၢ်ပူၤ ဆံၣ်ဆါဘိကလီၤမဲာ်ကျါန့ၣ်လီၤ, စီၤပၤဂၤခိၣ်, အဆ့ကၤလီၤတဲာ်တက့ၢ် ထဲလီၤတဲာ်တရဲၣ် ခိၣ်သူလီၤထဲးတဝး, က့ၢ်ထံၣ်န့ၣ် ကစီၤပၤဂၤ သီၣ်မုၢ်သီၣ်ဃဲၤ အူလ့ၤအူလီၤလၢကၠီ န့ၣ်ဘျီ အဝဲက့ၤ ဖိၣ်ဃဲဂၤက့ၤ က့ၤဒီးလၢ စီၤပၤဂၤဒီး မ့ၢ် အလဲၤပိာ်ကၠိ အပျဲၢ်လဲၤပိာ်ကၠိ အမါဂၤလဲၤလဲၤဘၣ်ပိာ်လဲၣ်တဲ ပမါပမါဝဲ ဘၣ်သးညါန့ၣ်လၢပတၢ် န့ၣ်ခိၣ်သူလီၤထဲးဖျၢၣ်တဝးလီၤတဲ နဆ့ကၤလီၤတဲာ်ဖျၢၣ်တက့ၢ်လီၤန့ၣ် လဲၤကွၢ်ဧၢ တၢ်ဘ့ၣ်သီၣ်မုၢ်သီၣ်ဃဲၤ ကွၢ်ဃံးကွၢ်ဃံးလၢတၢ်ဆူၣ်ခိၣ်ဆူၣ်မဲဒီးလၢဒီးလ့ အတၢ်ပသံဝဲ န့ၣ်ဘျီဟဲက့ၤ ဟဲက့ၤဒီးအိၣ်ကးန့ၣ် အိၣ်လၢဂီၤဒံဟီၣ်ကးလၢမူခိၣ်ဘ့ၣ်ဒီး ဒံဟီၣ်လၢမူခိၣ်ဘ့ၣ်တဲကး တဲ ပိာ်မုၣ်ဂၤန့ၣ် နတၢ်လဲၤကူၣ်န့ၢ်ယၤသ့လဲၣ် နီၢ်ဆီဒံၣ်န့ၣ် လၢအဝဲဂၤတဲ ယမ့ၢ်လဲၤကူၣ်သ့တဲ နလဲၤကူၣ်သ့နသးကူၣ်ဒံးလီၤတဲ ယလိၣ်သးလၢထိၣ်လွံၢ်တဲ လိၣ်သးလၢထိၣ်လွံၢ်န့ၣ် မ့ၢ်ဖီၣ်က့ၤဆီန့ၣ် ယလဲၤဟးလၢဆီကျါ ယဖျးခီၣ်န့ၣ် ယဖီၣ်အကလၤန့ၣ်တဲ လၢအပုၢ်တၢ်မုၣ်ဃၣ်ဖိဂၤမဲာ်ထံၣ် နီၢ်ဧၢ တဲ ခဲမဟါခီၣ်ဖီၣ်က့ၤဆီဂ့ၤတဲ ယလဲၤဖီၣ်က့ၤတဲဝဲ ဝဲ ဝံထီၣ်ဒီးဆီဆၣ်မုၢ်ဘၣ်ဘျီ ကဘှဲၣ်လီၤဆီကွၢ်ထိၣ်လွံၢ်န့ၣ် ဟဲလၢဆီကျါန့ၣ် အဲမၤနီၣ်ဖျ့တဘိ ဖျါတဘ့ၣ်တထံၣ် ဖျါဘ့ၣ်တထံၣ် ဖျါဘ့ၣ်ထံၣ် ဖျ့ဖျ့အတၢ်အိၣ်က့ၤဘ့ၣ်လီၤ ကဲထီၣ် အၢ ပှၤဂၤမၤပ့ၢ်ဘၣ်တဲဝဲ မၤပ့ၢ်ဘၣ်တဲ မၤသံပှၤပသံလၢာ်လီၤတဲ လၢအဝဲဂၤတဲလၢယၤတဲ ယမ့ၢ်လဲၤကူၣ်န့ၣ်တဲ ဒီးနလဲၤကူၣ်န့ၣ်နသးကူၣ်ဒ်လဲၣ်တဲ ယလိၣ်သးသ့ၣ်လၢအူဘီတဲ မုၢ်မ့ၢ်ဟါန့ၣ် ကွၢ်လၢအလဲၤဖီၣ်က့ၤဆီန့ၣ် ယလီၤဘၣ်ချၢဃံ ယဖီၣ်အကလၤန့ၣ်တဲ အပုၢ်တၢ်မုၣ်ဃၣ်ဖိဂၤဒီး အမဲာ်ထံၣ်ထံၣ်ဃာ်ဝဲ နီၢ်ဧၢ, ခဲမၤခီန့ၣ် လဲၤဖီၣ်က့ၤဆီက့ၤအီၤတဲ, ယၤယလဲၤဖီၣ်က့ၤသးဒီး မုၢ်မုၢ်ဟါ ဝံၤထီၣ်ကးဆီဆၣ်ကုဒု လဲၤဖီၣ်က့ၤဆီ, မၤဒၣ်နီၣ်တရံးဘိ ကွၢ်သ့ၣ်လၣ်ဘီဖးညါန့ၣ် ဒ်လီၤထံၣ်န့ၣ် ဝါဆူန့ၣ် ဝါဆူန့ၣ်, တၢ်တဘ့ၣ်တဘၣ်အီၤဘၣ်, တၢ်ဘၣ်ချုးနၢ်ဘ့ၣ်ဘၣ်အဝဲ တၢ်က့ၤထီၣ်ကး, ပှၤဂၤမၤပ့ၢ်ဘၣ်တဲ လၢအဝဲဂၤကးလၢယၤတဲ, လၢနၤစးလဲၤကူၣ်စးလီၤတဲ, ယလိၣ်အသးလၢဂုၢ်တဲ, လိၣ်အသးလၢဂုၢ်န့ၣ် ယလဲၤအိၣ်လၢအပၢၤပူၤတဘိတဲ, မုၢ်ဆ့ၣ်ထီၣ်န့ၣ် အမ့ၢ်ဂ့ၤထၢၣ်ဖီမ့ၤန့ၣ် ဘုးနုာ်ပၢၤပူၤယဖျးစုတဲ, ယလိၣ်အီၤကးခံဘိဝဲဘိ ယအိၣ်လၢအဆၢၣ်ပူၤတဲ, အိၣ်အဆၢၣ်ပူၤဘိန့ၣ် အမ့ၢ်လဲၤယီၢ်ဘုန့ၣ် မုၢ်ကွံာ်ဆၢခိၣ်ဆၢခံန့ၣ် ယဖျးစုန့ၣ် ယဖီၣ်အကလၤန့ၣ်တဲဝဲ, မ့ၢ်ကန့ၣ်နလဲၤကွၢ်တဲ, အဝဲလဲၤန့ၣ် လိၣ်အသးဂုၢ်ဘိအိၣ်လၢကပၢၤပူၤ, ဝဲဘိဝံၤလၢဆၢၣ်ပူၤ, လၢတၢ်မုၢ်ဃၢ်ဖီဒုဒီးအမဲာ်ထံၣ်ဃာ်က့ၤ, နီၢ်ဧၢ, ခဲမိၢ်ဂၤဂ့ၤထၢၣ်ဖီလၢမ့ၢ်ဂ့ၤတဲ, ယဂ့ၤထၢၣ်ဖီနီၤဝဲ, အဝဲခီဒီးတဲဝဲ မုၢ်ဆ့ၣ်န့ၣ်ဂ့ၤထၢၣ်အူကဲဟါမူၣ်, အူကဲဟါမူၣ်တူၢ်ဝဲအီၤ, ဂုၢ်အိၣ်လၢပၢၤပူၤ ဝဲမၤကၤဟါမူၣ်ကျၢၢ်တ့ၢ်ပၢၤကွၢ်ဂုၢ်ဘိ, ဆီလၢဆီခိၣ်ဂုၢ်ဘိဂဲၤပျုၢ်, ဂဲၤပျုၢ်ပၢၤပူၤထီၣ်ဆိၣ်ထီၣ်, ဂုၢ်ဘိစံကၠိၣ်လီၤဝဲစၢဃီၤပၢၤပူၤတံၢ်တံၢ်ဖီကမံၤ, ဖီမ့ၤလူၤလီၤဘုစးလဲၤယီၢ်ဘု, လ့လီၤကးဆၢၣ်ပူၤ, ဂုၢ်ဘိလၢဆၢၣ်ပူၤ ဝဲတဆိးလီၤဘုပှၤလဲၤယီၢ်လီၤကွၢ်ဆၢၣ်ဖျၢၣ်န့ၣ်, ဂုၢ်ဘိဘံၣ်တၢ်ဘံၣ်တၢ်, အတၢ်က့ၤအီၤကး မၤပ့ၢ်ဘၣ်ပှၤဂၤန့ၣ်တဲ, လၢအဝဲဂၤတဲ, လၢယၤတဲ, ယဲယမ့ၢ်လဲၤကူၣ်န့ၣ်, နကူၣ်န့ၢ်သးလဲၤကူၣ်ဒ်လဲၣ်တဲ, ယလိၣ်အသးလၢကူဝါတဲ, ယကိးကလၢဒီးကၠိခိၣ်ကၠီလီၤ လၢဒီးကၠိခိၣ် ယကိးအီၤသၢထံၣ်ယဖီၣ်အကလၤန့ၣ်, မ့ၢ်ကန့ၣ်လဲၤတဲဝဲ အဝဲ အတၢ်လိၣ်အသးလၢကူဝါဘျီဒီး တၢ်မုၢ်ဃၢ်ဖိဒုဒီး တနၢ်ဟူချုးလၢၤဝဲ, အတၢ်ဟဲကိးလၢဒီးကၠိခိၣ်န့ၣ် ကိးကူအီၤကူအီၤသၢထံၣ်န့ၣ် ဖီၣ်ဝဲ နီၢ်ဆီဒံၣ်အကလၤန့ၣ်ကဲကၠီၤ, ကဲကၠီၤနီၢ်ဆီဒံၣ်ခီဒီး ခိၣ်သၣ်ဃံဆါအီၤသံဝဲ, သံဝဲတၢ်မုၢ်ဃၢ်ဖိဒုဒီးတဲ, တဲလၢအကၠီဖိၣ်ဃဲဂၤန့ၣ်, ကၠီကွၢ်မ့ၢ်ဂ့ၤအီၤတဲ ယလဲၤလူၤက့ၤယနီၢ်တဲဝဲ, ကီၢ်ဘၢဒီးပ့ၢ်ပီၤန့ၣ်တဲ ဟ့ၣ်လီၤသးဘံလါကၠီလီၤအလိၤဂဲၤတဲ ကီၢ်မ့ၢ်ဘၢတဲ, တဲ, ဝဲကီၢ်ဘၢဒီးပ့ၢ်ပီၤ, အဖူလီၤလဲၤဝံၤနၤ, လဲၤလဲၤလဲၤဝဲတုၤလၢ ပှၤဖုပှၢ်ဂၤအဃုာ်, တုၤပှၤဖုပှၢ်ဃုာ် တၢ်ဖံးဃုာ်လၢကျဲန့ၣ် လဲၤထီၣ်ဝဲလၢအတၢ်ဒဲပူၤ, လဲၤထီၣ်အတၢ်ဒဲပူၤဒီး လဲၤအိၣ်ဘှံးအိၣ်သါ, ဝၢ်လီၤလဲၤကလီဝဲဝၢ်လၢအတၢ်ဃုာ်ခံန့ၣ် ဟဲက့ၤထီၣ် ထံဃာ်, ထံထိးဃာ်, ကးဖါတံၢ်တဲနဟံၣ်န့ၣ် ထိးဖးယဲၢ်ဖံးန့ၣ်အိၣ်ဝဲတဲ, အိၣ်မးတဲဖိဒိၣ်တဲ, မ့ၢ်အိၣ်ယလဲၤပှ့ၤဒုးတဲ, လဲၤပှ့ၤမးတဲဖိဒိၣ်, အဝဲထးထိးဃာ်ဖျၢၣ်န့ၣ် ထံထံဝဲ, တဲဖါတံၢ်တဲ, ထိးဖးယဲၢ်ဖံးန့ၣ် အဃာ်မီၣ်က့ၢ်ကလဲၣ်တဲ, အထိးဖးယဲၢ်ဖံးဒုး အဃာ်ဘၣ်ဝဲလၢပှၤအံၤဒီးတဲ, အဝဲထံတံၢ်တံၢ်ထံဝံၤဘျီ, ဖါတံၢ်တဲ, ထိးဖးယဲၢ်ဖံးန့ၣ် အမီၣ်ဘၣ်ဒ်သိးလၢနၤဝဲနုာ်ပၠးယဃာ်ပူၤထံၣ်တဲ, အဝဲခီတၢ်ဝါနုာ်ညီအဃာ်ပူၤ အဝဲပသွံးတၢ်ယွၤခံ သွံးတံၢ်ခံ အတၢ်စံၣ်ထီၣ်သ့လီၤ, ဝံၤထီၣ်ဟဲက့ၤဝံၤနၤ, ဟဲက့ၤ ဟဲက့ၤတုၤဘျီ, အံၤ, ကိးမူဟါန့ၢ်က့ၤယနီၢ်တဲဝဲ ကိးမူဟါဘၣ်ယမၤသ့နၤတဲဝဲ, အဝဲတၢ်ကိးဟီၣ်ကးကိးအီၤသၢထံၣ်ဒီး အဝဲဂၤဂ့ၤထၢၣ်ဆီး, ဂ့ၤထၢၣ်ဆီးဝံၤဘျီတဲ, တဲနပျဲလၢနကိးသ့တၢ်အံၤဘိအံၤ လ့ၣ်ဟါန့ၢ်ယၤအံၤတဲဝဲ, အတၢ်လ့ၣ်ဟါန့ၣ် တၢ်မုၢ်ဃၢ်ဖိဒုးဖီၣ်ဃီၤဆွဲညါဖျးဂ့ၤအီၤဝဲ အတၢ်ပျံၤပျံၤ, အတၢ်ပျံၤအိၣ်ကဲတဘိ န့ၣ်ဘျီဒီး အဝဲအိၣ်က့ၤ အိၣ်ဃုာ်က့ၤဒီး အဝဲနီၢ်ဆီဒံၣ်ဒီးဖိၣ်ဃဲန့ၣ်လၢ မၤသ့အီၣ်အိၣ်က့ၤဝဲ ထီၣ်ဖိဒိၣ်လံၤက့ၤဝဲ ကတၢၢ်န့ၣ်ဘျီ